ဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တနၤညါယအိၣ်ဒီးတၢ်ကစီၣ်တခါနီၤ ဘၣ်ဃးဒီးလၢ Benjamin Netanyahu နီၤ လၢအမ့ၢ်ဝဲဒၣ်အံၣ်စရ့လးကီၢ်ခိၣ် အတၢ်ဒုးပလီၢ်ဝဲဒၣ် Iran နီၤ, တဲဝဲဒၣ်ဖဲပူၤကွံာ်န့ၣ် Iran ကီၢ်ခိၣ်န့ၣ် ပမၤသံဝဲတၢ်လံမး လၢအမ့ၢ်ဝဲဒၣ် Ayatollah Ali Khamenei ပှၤဝဲန့ၣ် အံၣ်စရ့လးမၤသံအီၤလံ. ဒီးအံၣ်စရ့လးကီၢ်ခိၣ်တဲဝဲဒၣ်န့ၣ် အဝဲဒၣ် Iran န့ၣ် အခိၣ်အနၢ်သ့ၣ်တဖၣ်မး လၢအဘၣ်ဃးဒီးလၢတၢ်ပၢတၢ်ပြး လၢတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ကထံၣ်ဖှိၣ်လိာ်သး ကဟဲအိၣ်ဖှိၣ်သကိး, လၢအပူၤကွံာ်န့ၣ် ပှၤသ့ၣ်တဖၣ်န့ၣ် ပကတဲလဲၣ် မ့ၢ်အိၣ်ဖှိၣ်န့ၣ် ကအိၣ်ဖှိၣ်လၢ online လဲၣ်ကၠီလီၤ, ထံၣ်ဖှိၣ်လိာ်သးတဘူၣ်ဘၣ် ခီဖျိလၢမ့ၢ်ထံၣ်ဖှိၣ်လိာ်သးန့ၣ် အါတက့ၢ်အတၢ်အိၣ်မူတထီဘၣ်မး အါတက့ၢ်ပှၤမၤသံအသု, ပှၤသ့ၣ်ညါဝဲဒၣ်အလီၢ်ကျဲလီၤ ပှၤတၢၢ်လီၤကျိဖးဒိၣ်ချံ ဘၣ်ဆၣ်သနာ်က့တဘျီညါ ယဆိကမိၣ်သးဘၣ်ဒီး ကဘၣ်မ့ၢ်ဝဲတၢ်ရဲၣ်တၢ်ကျဲၤလၢ အမံၤဒိၣ်မး တၢ်ရဲၣ်တၢ်ကျဲၤလၢအရ့ဒိၣ်တခါ, အရ့မ့ၢ်တဒိၣ်ဘၣ်ဒီး အသုတထံၣ်ဖှိၣ်လိာ်သးဘၣ်, ဝ့ၢ်လၢအသုကထံၣ်ဖှိၣ်လိာ်သးန့ၣ် မ့ၢ်ဝဲဒၣ် မုၢ်ကီၢ် ဝ့ၢ်တဖျၢၣ်လီၤဝဲယၤဖဲအပူၤကွံာ်န့ၣ် အံၣ်စရ့လး မ့တမ့ၢ်အမဲရကၤ လီၤဝဲယၤလဲၤတၢၢ်လီၤကျိဖးဒိၣ်ချံတဘျီလံ. အတၢ်ထံၣ်လိာ်သးတဘျီအံၤန့ၣ် အသုအိၣ်ဒီးတၢ်ရဲၣ်တၢ်ကျဲၤလၢကဒုးအိၣ်ထီၣ်ကီၢ်ခိၣ်လၢအသီတဂၤ, မ့မ့ၢ်အံၣ်စရ့လးဒုးဒုးပလီၢ်သုမး, တဲဝဲဒၣ် နသုမ့ၢ်ပာ်ထီၣ်ကီၢ်ခိၣ်မး သးမ့ၢ်သ့ၣ်ညါမး မတဂၤလဲၤကဲထီၣ်ဘၣ်လၢကီၢ်ခိၣ်လဲၣ်န့ၣ် သးကလူၤမၤသံဂၤထံဂီၢ်လီၤ. ဒီးပှၤလၢအအိၣ်လၢဘျီၣ်အပူၤလၢအယိၤထီၣ်စုသ့ၣ်တဖၣ် သးမ့ၢ်သ့ၣ်ညါ လၢနသုသ့ၣ်တဖၣ်န့ၣ် ပာ်ထီၣ်ကီၢ်ခိၣ်လဲၣ်န့ၣ် နသုကဘၣ်ဘျးစ့ၢ်ကီး သးကခးသံခဲလၢာ်လီၤ. သးကျိအခိၣ်ထီၣ်န့ၣ်ယါ ကလူၤပိာ်နသုခံလၢတၢ်လီၢ်ကိးတီၤဒဲးလီၤ. အဝဲန့ၣ်မးယၤလီၤတံၢ်ယၤ မုၢ်ကီၢ်သ့ၣ်, အဝဲန့ၣ်အံၣ်စရ့လးအကီၢ်ခိၣ်လၢအမ့ၢ်ဒၣ် Benjamin Netanyahu အတၢ်ကတိၤဒုးပလီၢ်, အံၣ်စရ့လးမ့ၢ်ထံကီၢ်တဘ့ၣ်လၢအမ့ၢ်ကတိၤတၢ်ကန့ၣ် အါတက့ၢ်အမၤဝဲဒၣ်ကန့ၣ်လီၤ. အတတဲလိာ်ကွဲတၢ်ဘၣ်. အဝဲန့ၣ်လၢအပူၤကွံာ်ပထံၣ်ဘၣ်လီၤနီၤ တမူကီၢ်သ့ၣ်နီၤ, အံၣ်စရ့လးန့ၣ် မၤတၢ် ယိၤတဲဝဲဒၣ် ทำงานเด็ดขาด လီၤတံၢ်လီၤဆဲးလီၤ. ပတဲတၢ်ဒိယၤ ယမ့ၢ်ကဲဘၣ်ပှၤဘၣ်မူဘၣ်ဒါ ပှၤလၢအဘၣ်ဃးဒီးတၢ်ပၢတၢ်ပြးလၢ Iran ပှၤမ့ၢ်ပာ်ထီၣ်ယၤ မ့ၢ်ကဲထီၣ်ကီၢ်ခိၣ် ဘၣ်ဒီးယၤအံၤယတမၤဘၣ်နီၤ. အဝဲန့ၣ်ယကဘၣ်ခွံပူၤခိၣ်မး ယကတဲအီၤလၢယၤဒုးတကြၢးတဘၣ်ဘၣ်, ဘၣ်တဲမ့ၢ်ချ့လီၤ. မ့ၢ်ဘၣ်ဃ့တိတၢ်ဆါ ဘၣ်ဆံၣ်ဆၢတၢ်ဆါဒုးကဘၣ်တဲလီၤ. နမ့ၢ်တမၤဒ်န့ၣ်ဘၣ်ဒီး နအိၣ်မူဘၣ်နယိၤတထီဘၣ်. ခီဖျိလၢခးဆ့ၣ်နီၤတဘ့ၣ်န့ၣ် အမ့ၢ်ခးဆ့ၣ်နီၤလၢ အအိၣ်ဒီးပကတဲလဲၣ် สง่างามမး ဘၣ်ဆၣ်သနာ်က့အီၤဒီး ယိၤတဲဝဲဒၣ် เป็นเก้าอี้ที่มีแต่ความตาย เป็นเก้าอี้แห่งความตาย မတဂၤမးလဲၤထီၣ်အိၣ်တဘူၣ်ဘၣ်. ကဘၣ်အိၣ်ခိးကွၢ်ဒံးနီၤ Iran န့ၣ် မ့ၢ်ကပာ်ထီၣ်ဝဲမတဂၤလဲၣ်. လၢအပူၤကွံာ်န့ၣ် ကပာ်ထီၣ်ဝဲဒၣ် Khamenei အဖိခွါ ဘၣ်ဆၣ်သနာ်က့ Khamenei အဖိခွါန့ၣ် တမၤဝဲဒၣ်ဘၣ်. ဘၣ်ဒီးအသ့ၣ်ညါလီၤအသး မ့ၢ်ထီၣ်ဒုးတကဲထီၣ်ဘၣ်. မ့ၢ်ထီၣ်ဒုးဘၣ်သ့ၣ်သ့ၣ် ကဘၣ်က့ၤပိာ်အပၢ်ခံဂၤဒုး ကကန့ၣ်မး, မ့ၢ်ထီၣ်လီၤဒုး ကဘၣ်က့ၤပိာ်အပၢ်ခံန့ၣ် ဘၣ်ဒီးကသ့ၣ်ညါဝဲဒၣ်လၢခံလီၤတမၤဝဲဒၣ်ဘၣ်. တဲဝဲဒၣ်လၢသးတကြၢးသးတဘၣ်ဒံးဘၣ်, သးတချုးဒံးဘၣ်. ကဘၣ်အိၣ်ခိးကွၢ်ဒံးတမူတကိး မ့ၢ် Iran န့ၣ် ကပာ်ထီၣ်မတဂၤလဲၣ် လၢကကဲထီၣ်ကီၢ်ခိၣ်, ဒီးအံၣ်စရ့လး ကမၤက့ၤဝဲဒၣ်ဒ်လဲၣ်, အမ့ၢ်ထံၣ်ဝဲဒၣ် Iran ကီၢ်ခိၣ်လၢအသီတဂၤအံၤန့ၣ် မ့ၢ်အကခးသံဝဲဒၣ်, မ့ၢ်အကမၤဝဲဒ်လဲၣ်, ပကဘၣ်လူၤပိာ်ထွဲဒံး. အဝဲအံၤ မ့ၢ်တၢ်ကစီၣ်ဖုၣ်ကိာ်လၢတနၤညါအံၤန့ၣ်လီၤ. တၢ်ဘျုး.